ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ, ယပှၤကလုာ်ပှၤကညီဖိခဲလၢာ်, အဝဲတနံၤညါအံၤဒုး ဖုကဘုးဟဲကးလံ, ဒီးကဟဲဒီးတဲ ဒီးယဆိကမိၣ်ဒုးကမ့ၢ်တၢ်လၢအန့ၢ်ဂံၢ်န့ၢ်ဘါလီၤ. ယတအဲၣ်ဒိးတဲတၢ်လၢတၢ် ကကဲထီၣ်တၢ်အ့ၣ်လိာ်ဆိးက့ အဝဲတၢ်သဘံၣ်သဘုၣ်လၢ ပခိၣ်ပနၢ် ပပှၤကလုာ်ပှၤကညီဖိအကျါခဲလၢာ်ဘၣ်န့ၣ်ဒီး ယဆိကမိၣ်က့ၤဒ်န့ၣ်လီၤ. ဒီးယမူယသကိးတနီၤနီၤမ့ၢ်အိၣ် တဲကီးယၤက့ၤ, တဲဝဲဒီးဖုကဘုးဒီးမၤဒ်လဲၣ် တဘျီနဘှံးနဘှီးလံမ့ၢ်နၤ ဒ်လဲၣ်ဂ့ၤဒ်လီၤဂ့ၤ ယမ့ၢ်တဲဆၢက့ၤအီၤတဂၤဘၣ်တဂၤဒုဒီး တဲအါတလၢမး, အဃိန့ၣ်ဒီး တအဲၣ်ဒိးတဲက့ၤလီၤဒံးလီၤ. တမူတကိးယပှၤကလုာ်သ့ၣ်ဧၢ, ဒ်ယတဲတ့ၢ်လၢအပူၤကွံာ်လီၤ လၢယတဲသကိးတၢ်ဒီး ဖုဆီမံၤန့ၣ်, တၢ်လီၤဆီမ့ၢ်မၤအသး တၢ်ဆီတလဲမ့ၢ်အိၣ်ထီၣ်လၢ ပခိၣ်ပနၢ်ပပှၤကလုာ်အကျါ လၢထံလီၢ်ကီၢ်ပူၤန့ၣ်, လၢကီၢ်သူလ့ၤအပူၤန့ၣ်, ယတအဲၣ်ဒိးတဲလၢၤတၢ်ဘၣ်. အဝဲစ့ၢ်ကီးန့ၣ်ဒီး ပဆၢတဲာ်လီၤပသးဒ်န့ၣ်, ပမ့ၢ်တဲတၢ်န့ၣ်ဒီး ပကတဲထဲတၢ်အမုာ် သူၣ်မုာ်သးမုာ်နူမုာ်နၤ လၢပကဟ့ၣ်ဂံၢ်ဟ့ၣ်ဘါ ပပှၤကလုာ်ပခိၣ်ပနၢ်လီၤ. အဃိန့ၣ်ဒီး တၢ်ဒ်ပတဲအသိးန့ၣ်ဒီး ပကွၢ်က့ၤန့ၣ်ဒီး တၢ်ဆၢကတီၢ်န့ၣ်ဒီး သုးဆီတလဲအသးဒီးသုးဘူးဃီအသးကွ့ၢ်ကွ့ၢ်လံန့ၣ်ဒီး မ့ၢ်တၢ်သူၣ်ခုသးခု မ့ၢ်တၢ်သူၣ်မံသးမုာ်န့ၣ် ဆိကမိၣ်လၢ ပှၤကိးဂၤဒဲးန့ၣ်ဒီး ကသူၣ်မံသးမုာ်စ့ၢ်ကီးလီၤ. မ်တၢ်တၢတမံၤဃီန့ၣ် တၢ်လၢယအဲၣ်ဒိးတဲ တၢ်ဂ့ၢ်တၢတမံၤဃီန့ၣ်ဒီး ယကတဲလၢ တမံၤလၢဘၣ်ဃးပခိၣ်ပနၢ်နီၤ, ခံမံၤတမံၤဝံၤန့ၣ် ယကတဲဘၣ်ဃးလၢ မ့ၢ်အီၤလဲၣ်အတၢ်ဟူးတၢ်ဂဲၤလီၤ. ယတတဲတၢ်အါအါဘၣ်နီၤ. တၢ်တၢတမံၤန့ၣ် ယအဲၣ်ဒိးတဲက့ၤသုးခိၣ်နၢၤဒါ တစဲးတမှဲးဒ်အံၤမး, တၢ်လၢသုးခိၣ်နၢၤဒါဒီးပှၤအါဒံအါဂၤတဲတ့ၢ်လံတခီမ့ၢ်လၢ ပကတဲလၢ အကဲထီၣ်ခိၣ်နၢ်ဖိတဂၤနီၤ ပတုၤလၢခဲအံၤန့ၣ် အဝဲန့ၣ်ဘၣ်တၢ် တဲတရံးတဲတရူးအီၤနီၤ ကဘၣ်တၢ်တရူးကွံာ်အီၤ န့ၣ်ဒီး အိၣ်ဝဲတပတီၢ်ဝံၤတပတီၢ် တပတီၢ်ဝံၤတပတီၢ်န့ၣ်ဒီး ပမ့ၢ်ဆိကမိၣ်ထီၣ်က့ၤနီၤ အဂ့ၢ်အကျိၤသ့ၣ်တဖၣ်န့ၣ်ဒီး ပကထံၣ်ဒီးပကသ့ၣ်ညါက့ၤဖဲန့ၣ်လီၤ. ဒီးတုၤလၢဆၢကတီၢ်ခဲအံၤန့ၣ်ဒီး အဝဲဂဲၤလိာ်ဝဲတပှၢ်ပှၢ်လီၤ. တမ့ၢ်ယပတြၢၤလီၤဆီအီၤ ယအဲၣ်လီၤဆီအီၤဘၣ်နီၤ. အဃိန့ၣ် အဝဲန့ၣ်ဒီးပကွၢ်က့ၤလၢတၢ်ဟူးတၢ်ဂဲၤန့ၣ်ဒီး ဂုာ်ကျဲးစၢးတ့ၢ်ဝဲလံ. ခီပညီတၢ်ပၢၢ်ဆၢအံၤန့ၣ် တန့ၢ်ဒံးဘၣ်. လၢအပၢ်အစိၤန့ၣ်ဒီး အပၢ်ပာ်လီၤတဲာ်န့ၢ်ဒံးအီၤ ပကတဲလၢအပၢ်ပာ်လီၤတဲာ်န့ၢ်အီၤသ့လီၤ. ပမ့ၢ်တဲတဆီတဆီတဆီလၢ ကီၢ်ခိၣ်ဘးအူကၠံန့ၣ် ထီတလၢ တၢ်ပာ်လီၤတဲာ်တခါန့ၣ် ကတၢၢ်ကတၢၢ်ဝဲတသ့ဘၣ်နီၤ. ခီပညီအပၢ်ပာ်လီၤတဲာ်န့ၢ်ဒံးအီၤတၢ်ပၢၢ်ဆၢ, အပၢ်မၤတၢ်ပၢၢ်ဆၢတုၤလၢအသံ, ပှၤမၤတၢ်ပၢၢ်ဆၢ ခိၣ်နၢ်မၤတၢ်ပၢၢ်ဆၢလၢတုၤလၢအသံန့ၣ် အိၣ်ဒီဒူၣ်ဒီထၢလီၤ. နာ်က့ဒီး ပကဆိကမိၣ်က့ၤအီၤ ခိၣ်နၢ်တဂၤဘၣ်တဂၤတၢ်အိၣ်သး လၢအတၢ်ဖံးတၢ်မၤလၢအပူၤကွံာ်ဒီး ဖိလံၤလၢခံတစိၤနီၤ. အဃိန့ၣ်ဒီး သုးခိၣ်နၢၤဒါန့ၣ်ဘၣ်တၢ် တဲတိတဲခွဲးအီၤန့ၣ်ဒီး အတဲာ်အါတီၤအါပၢၢ်တုၤဒၣ်လဲာ်လၢခဲအံၤလီၤနီၤ. အဝဲန့ၣ် ပှၤတနီၤအကျါန့ၣ်ဒီး လၢတၢ်ဖံးသကိးမၤသကိးန့ၣ် အတၢ်တဘၣ်သူၣ်ဘၣ်သးအီၤဘၣ်. အဝဲဖျါသးဒ်သိးမုၢ်တနံၤ သုးခိၣ်နၢၤဒါမ့ၢ်ဒိၣ်စိလၢပှၤခဲလၢာ်အဖီခိၣ်န့ၣ်ဒီး အဝဲတဘၣ်သူၣ်ဘၣ်သးဒ်န့ၣ် အကျဲဖျါဒ်န့ၣ် တမ့ၢ်လၢပတဲဆူးတဲဆါဘၣ်နီၤ. နာ်က့ဒီး ဆိကမိၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤလီၤ သုးခိၣ်နၢၤဒါန့ၣ် အကစၢ်တဲဝဲလီၤ. တၢ်ဒုးအိၣ်ထီၣ် KTLA န့ၣ် တမ့ၢ်လၢသးထီဒါအံၤသးခိၣ်သးနၢ်သးပှၤကလုာ်ဘၣ်. လၢတၢ်ဖံးသကိးမၤသကိးန့ၣ် ကၠီၤသူမ့ၢ်ဂ့ၤ ကၠီၤဝါမ့ၢ်ဂ့ၤန့ၣ် မၤသကိးသ့လီၤ. ကရူၢ်ကရၢခဲလၢာ်န့ၣ် မၤသကိးသ့လီၤ. အဝဲန့ၣ် ပဖံးဘၣ်ခိၣ်တၢ်ပနီၣ်မ့ၢ်လီၤဆီဘၣ်ဆၣ်နာ်က့န့ၣ် တဘျီခါန့ၣ် ပအၢၣ်လီၤပသးလၢနီၣ်တယၢ်တဘ့ၣ်ဃီအဖီလာ်န့ၣ် ပကတဲလၢပဆိၣ်လီၤပသးမးနီၤ လၢပကတီဒီးပထံပကီၢ်ပပှၤကလုာ်န့ၣ် အဝဲန့ၣ်ဒုး နနုာ်လီၤတၢ်ပၢၢ်ဆၢဘျီဒုး အဝဲန့ၣ်ဒုး တၢ်အၢၣ်လီၤအီလီၤအိၣ်ဒီးပှၤကိးဂၤဒဲးလီၤ. အဃိန့ၣ်ဒီး တမ့ၢ်လၢပတဲဆူးတဲဆါဘၣ်နီၤ ပပှၤကလုာ်သုးမုၢ်သံၣ်ဘိ လၢအလီၤဖးတ့ၢ်လၢ အပူၤကွံာ်နီၤ ပကတဲတ့ၢ်မးလၢခိၣ်ပၢၢ်ဘီအစိၤအခါန့ၣ် ပအၢၣ်လီၤတၢ်ဒီးပပှၤကလုာ်ပှၤကညီဝံၤတဘျီနီၤ ဒီးတနီၤဒီးကက့ၤအၢၣ်လီၤအီလီၤတၢ်ဒီးဒုၣ်ဒါန့ၣ်ဒီးအိၣ်ဝဲ နာ်က့န့ၣ် ကဲပအၢၣ်လီၤတဘျီ ပအၢၣ်လီၤခံဘျီ မ့မ့ၢ်လၢသၢဘျီတဘျီခါဒုး ပဟဲက့ၤန့ၣ် ပဟဲက့ၤမၤသကိးက့ၤတၢ် ပပာ်ဖှိၣ်က့ၤမၤသကိးက့ၤသ့လီၤ. နာ်က့တၢ်အၢၣ်လီၤအီလီၤလၢပပှၤကလုာ်ပှၤကညီဖိအကျါ ခံဘျီတဘျီဒုဒီး အခီပညီပအၢၣ်လီၤတသ့လၢၤဘၣ် တၢ်တခါန့ၣ်ဒုး နာ်က့ဒီးပကတိၢ်န့ၢ်ဃာ်နီၤ လၢပအၢၣ်လီၤတ့ၢ်တဘျီအခါန့ၣ်ဒီး အဝံၤဒီးကဝံၤဒၣ်ဝဲဖဲန့ၣ် ပကွၢ်က့ၤ ပဒုၣ်ပဒါခဲအံၤဒုဒီး ပတဲလၢအဂံၢ်အဘါဒုတအိၣ်လၢၤဘၣ်, ဂံၢ်ဘါလီၤစှၤန့ၣ် ပတဲသ့ပထံၣ်ပှဲၤမဲာ်လီၤ. အဝဲအိၣ်ဒၣ်လၢ ပၢဆူၣ်ပၢဆိးတၢ် ဟံးဆူၣ်တၢ်စိတၢ်ကမီၤလီၤ. နာ်က့ DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤနီၤ, ခါဆူမဲာ်ညါ ခါဆူမဲာ်ညါန့ၣ် အတဒုးဆၢပယီၤလၢ ဒုၣ်ဒါသုးမီၤစိရိၤလၢအမၤအၢမၤနးဒီး အတဒုးဆၢပဝဲဘၣ်န့ၣ် တသ့ဘၣ်န့ၣ် လ့ၤတက့ၢ်လီၤ. အကျဲဖျါတရၢကလးလီၤ. အဒုးဝဲလီၤ, အဒုးဝဲလီၤ. ပမ့ၢ်ပှၤတကညီတကလုာ်ဃီန့ၣ် အဒုးဝဲလီၤ. တလိၣ်လၢပကဘၣ်ပဲာ်ထံနီၤဖး ပကဘၣ်တဲဆူးတဲဆါ ပကဘၣ်ထံၣ်ကမူၤထံၣ်ကမၣ်လၢ ပှၤသ့ၣ်တဖၣ်န့ၣ်ဘၣ်. ပပှၤကလုာ်လၢဖီၣ်တၢ်စုကဝဲၤ တၢ်ပၢၢ်ဆၢဖိလီၤမုၢ်လီၤဖးသ့ၣ်တဖၣ်န့ၣ်ဒီး ပကွၢ်န့ၢ်ဒၣ်အဖျါထီၣ်ဝဲကွ့ၢ်ကွ့ၢ်လီၤ. အဃိန့ၣ်ဒီး ယအဲၣ်ဒိးတဲက့ၤယပှၤကလုာ် ပှၤကညီဖိဒ်န့ၣ်လီၤမး. သုးခိၣ်နၢၤဒါနာ်က့ဒီး မၤဟီ မၤဟီ, တမ့ၢ်လၢနထီဒါက့ၤ နပှၤကလုာ်နခိၣ်နနၢ်ဘၣ်န့ၣ် မၤဟီ လၢတၢ်စံးတၢ်ကတိၤဒီးအဘျီအခီၣ်တၢ်ဘၣ်ဂံၢ်ဂူာ် ခီဒုဒီး ယဆိကမိၣ်မ့ၢ်လၢတၢ်စံးတၢ်ကတိၤခီဒု ယဆိကမိၣ်ဒု နမ့ၢ်တဲဘၣ်ခိၣ်နၢ်ကါအံၤကါဘၣ်နာ်က့ ယဆိကမိၣ် ခိၣ်နၢ်လၢ တနီၤနီၤမး နပှၤကလုာ်လၢအမၤဘၣ်က့ၤနၤ ဒီးအကဆှၢဝံၤနၤလၢ တၢ်ပၢၢ်ဆၢအတၢ်ဖံးတၢ်မၤလၢနပှၤကလုာ်တၢ်ဖံးတၢ်မၤန့ၣ် အါန့ၢ်ဒံး နမၤကမၣ်အီၤန့ၣ် ပတဲသ့လီၤ အန့ၣ်ခါန့ၣ်, အန့ၣ်ခါဒု ပကွၢ်ဒီးပဆိကမိၣ်န့ၣ် က့ၤဘၣ်လီၤမး. တၢ်တမံၤနီၤ, တၢ်ခံမံၤတမံၤန့ၣ် ပကွၢ်က့ၤမ့ၢ်အီၤလဲၣ်, မ့ၢ်အီၤလဲၣ်အတၢ်ဟူးတၢ်ဂဲၤဒီးအသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ, ကၢ်ထီၣ်ဖဲ အဝဲ ဟံးန့ၢ်ဆူၣ်တၢ်စိတၢ်ကမီၤ ပကတဲ စစ်အာဏာရှင် န့ၣ် တၢ်သၢနံၣ်အတကဝီၤပူၤလီၤ. အဝဲတၢ်လဲၤမၤလိတၢ်လၢ Russia ကီၢ်ဒ်နီၤ, လဲၤမၤလိတၢ်လၢ Russia ကီၢ်ဒီး ဟဲက့ၤမၤတၢ်လၢ အထံအကီၢ်ပှၤကလုာ်အဂီၢ်ဒီး ယဆိကမိၣ်ကမၤဝဲ ကးကးနးနး ဟိးတံၢ်ပာ်တံၢ် နီၢ်ခီဧါ. အဝဲဟံးဆူၣ်တၢ်စိတၢ်ကမီၤ ပၢဆူၣ်ပၢစိးတၢ်ထံၣ်န့ၣ် တၢ်သၢနံၣ်လီၤန့ၣ် နကွၢ်ကွၢ်, အတၢ်ဂုၤထီၣ်ပသီထီၣ် အတၢ်လဲၤထီၣ်လဲၤထီ အိၣ်ဆံးအါလဲၣ်. အတၢ်ဟးဂူာ်ဟးဂီၤ အတၢ်လီၤမုၢ်လီၤပှီၢ်အိၣ်ဆံးအါလဲၣ်. အသုးမုၢ်သံၣ်ဘိဆံးအါ, အသုးမုၢ်သံၣ်ဘိ သံဆံးအါလဲၣ်, ဘၣ်ဒိဆံးအါလဲၣ်, အတၢ်စုကဝဲၤပိာ်လီၤ, လီၤမုၢ်လီၤမၢ်ဟးဂူာ်ဟးဂီၤဝံၤဆံးအါလဲၣ်. ကလုာ်ဒူၣ်လၢကီၢ်ပယီၤတဘ့ၣ်အပူၤန့ၣ် မၤန့ၢ်က့ၤ မၤဟးဂီၤ မၤဟးမၢ်ဝဲအသုးကလၢၤသ့ၣ်တဖၣ်န့ၣ် ဆံးအါလဲၣ်. ပကဆိကတြီက့ၤအီၤနီၤ, ကလုာ်ဒူၣ်ဖိလၢကယဲၢ်မုၢ်လၢအအိၣ်တၢ်ကီၢ်ပယီၤတဘ့ၣ်အပူၤ လၢဒုၣ်ဒါသုးမီၤစိရိၤ ဆီၣ်တံၢ်မၤအၢမၤအၢမၤနးအီၤန့ၣ်နီၤ ပကွၢ်က့ၤနီၤ. ခဲအံၤန့ၣ်တုၤဒၣ်လဲာ်လၢထံဖိကီၢ်ဖိကမျၢၢ်အပှၤကလုာ် ကဘၣ်ထီဒါက့ၤအီၤ ဒီးကဘၣ်ဃ့ၢ်ပူၤဖျဲးက့ၤအသး လၢအဝဲ ကမၢဆူၣ်ဝဲ ပိာ်မုၣ်ကဲသုး ပိာ်ခွါကဲသုးသ့ၣ်တဖၣ်န့ၣ်နီၤ တၢ်န့ၣ်ဒ်အတဘၣ်လၢၤဘၣ် တၢ်တခါန့ၣ် ပထံၣ်ပသ့ၣ်ညါလီၤနီၤ. နမ့ၢ်အီၤလဲၣ် ယတဲနၤ အသုး အဟံးဆူၣ်တၢ်စိတၢ်ကမီၤတခါအံၤ ယတဲနၤ သၢနံၣ်လီၤ တၢ်မၤသးဒ်အံၤ ကွၢ်ဟီဆူမဲာ်ညါသၢနံၣ်န့ၣ် ယတဲနၤမ့ၢ်အီၤလဲၣ်န့ၣ် မတၤတဂၤမးတလဲၤပှ့ၤအီၤလၢအအံသၣ်ဘၣ်. နဟါ မတၤတဂၤမးတလဲၤပှ့ၤအီၤလၢအအံသၣ်ဘၣ်. အံသၣ်လၢအဂၤအိၣ်ဒီဒူၣ်, မ့တမ့ၢ်အီၤလဲၣ်အံသၣ်ဒီး ပှၤတဂၤမးတမၤဃုာ်ဝဲလၢၤဘၣ်န့ၣ်, အလီၤတံၢ်တဟါန့ၣ်ဒုး, အဃိန့ၣ်ဒုး ပပှၤကလုာ်ပှၤကညီဖိ ပခိၣ်ပနၢ်ခဲလၢာ်ဒုး အဝဲဒုးမ့ၢ်တၢ်သးတဖျၢၣ်ဃီတခါဒုး ပတလိၣ်လၢပကဘၣ်မၤ ယံၤထီၣ်လၢၤဘၣ်ဒီး ပကဘၣ်မၤဘူးလီၤကွ့ၢ်ကွ့ၢ်လီၤ. ပကထိၣ်တြီၤက့ၤသုးက့နွံဘ့ၣ်အကတီၢ်န့ၣ် သုးက့တဘ့ၣ်ဘၣ်တဘ့ၣ်န့ၣ် အဝဲန့ၣ် တၢ်လီၤဆီဒုးပတဲလဲၤတဂ့ၤ မ့ၢ်တၢ်လီၤမံသူၣ်မုာ်မုာ်သးလံ. နာ်က့တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဘၣ်ကွၢ်ဆၢၣ်မဲာ်ဒုး တၢ်ဒုးတၢ်ယၤတကတၢၢ်ဒုး နဘၣ်ကွၢ်ဆၢၣ်မဲာ်ဒံးလီၤ. နာ်က့တလိၣ်သးဆံးသးဟးဂီၤဘၣ်နီၤ. ပပှၤကလုာ်သုးမုၢ်သံၣ်ဘိ ပခိၣ်ပနၢ် ထံဖိကီၢ်ဖိ ကဒီးလၢတၢ်ပၢၢ်ဆၢအိၣ်ထီၣ်န့ၣ်ဒီး ကဘၣ်လုၢ်ထီၣ်သးသမူ ဘၣ်ဟ့ၣ်လီၤဝံၤက့ၢ်ဂီၤနီၤ, စုတူာ်ခီၣ်ခးမဲာ်ဘျီၣ် က့ၢ်ဂီၤတလၢတပှဲၤ ပှၤကညီကဘၣ်အိၣ်, မါကဘၣ်အိၣ်ကမဲ ဖိကဘၣ်အိၣ်ဖိၣ်ဃဲ ဒီဒူၣ်ဒီထၢလီၤ. အဃိန့ၣ်ဒီးတလိၣ်သးဆံးသးဟးဂီၤဘၣ်နီၤ. ပကလဲၤဆူညါ ပကမၤဆူညါ ဒ်သိးပခိၣ်ပနၢ်လၢ အမၤတ့ၢ်တၢ်လၢကၠိဆၢကတီၢ်ခဲအံၤ, ဒ်သိးအသုတပာ်တ့ၢ်န့ၢ်လၢ ဖိမုၣ်ဖိခွါအပှၤကလုာ်လၢခံတကၠိအဂီၢ် အတၢ်ကီတၢ်ခဲ, တၢ်အ့ၣ်လိာ်ဆိးက့, တၢ်ဒုးတၢ်ယၤ တၢ်သံတၢ်ပှၢ်လၢ ဒုၣ်ဒါ ထံမီၤစိရိၤအဃိတဂ့ၤန့ၣ် အဝဲန့ၣ်ဒုး ပကဘၣ်ဂုာ်ကျဲးစၢးသကိးလီၤ. ဂုာ်ကျဲးစၢးထဲခိၣ်နၢ်တန့ၢ်ဘၣ်, ဂုာ်ကျဲးစၢးထဲသုးမုၢ်သံၣ်ဘိတန့ၢ်, ဂုာ်ထဲထံဖိကီၢ်ဖိကမျၢၢ်တန့ၢ်ဘၣ်. ပကဲပှၤကညီဒီတကလုာ်န့ၣ် မ့ၢ်ပမူပဒါလံ ပကဘၣ်ဂုာ်ကျဲးစၢးဒီး ပကဘၣ်မၤသကိးတၢ်, ပကဘၣ်ဒုးလဲၤထီၣ်လဲၤထီနီၤ. အဝဲန့ၣ် တၢ်စံးတၢ်ကတိၤ တၢ်တိာ်သူၣ်ပာ်သး, တၢ်တဲဆူးတဲဆါ တၢ်အ့ၣ်လိာ်ဆိးက့ တၢ်ဆိၣ်တၢ်ထုခဲလၢာ်န့ၣ်နီၤ, ပပာ်တ့ၢ်ကွံာ်အီၤတဘျီဃီ မ့ၢ်တသ့နၤအံၤဒီး ပကမၤစှၤလီၤကွံာ်အီၤတက့ၢ်တက့ၢ်န့ၣ်ဒီး ယဆိကမိၣ်ကမ့ၢ်တၢ်လၢအဂ့ၤဒိၣ်မးနီၤ, လၢပပှၤကလုာ်ပှၤကညီဖိခဲလၢာ်အကျါလီၤ. တၢ်ဘျုးကိးဂၤဒဲး.